ဂ့ၤ တမူတကိးသ့ၣ်နီၤ, တနံၤညါအံၤန့ၣ်ဒီး ယဟဲတုၤဝဲဒၣ်လၢတၢ်လီၢ်ပကိး သုးရ့ၣ် 21, သုးရ့ၣ် 21 အဃိသတးဒီးန့ၣ်ဒီး ယဟဲန့ၣ်တမ့ၢ်တၢ်နီတမံၤဘၣ်နီၤ, တမူတကိးလၢကီၢ်ချၢတနီၤနီၤ, အဝဲဒၣ်ဆှၢဃီၤဝဲဒၣ်ကျိၣ်စ့ ဒီးမၢလီၤဃာ်ယၤလၢမ့ၢ်ယဟဲပှ့ၤတၢ်ဖိတၢ်လံၤသ့ၣ်တဖၣ်, အဃိသတးဒီးန့ၣ်ဒီး ဒ်သိးဒီးအဝဲဒၣ်မၢလီၤဝဲဒၣ်အသိး ယဟးဃုပှ့ၤန့ၢ်အီၤ လၢပှဲၤလံ, လၢပှဲၤလံဒီးပှၤလၢအဆှၢဃီၤတၢ်မၤဘူၣ်န့ၣ်နီၤ, အဝဲဒၣ်အမံၤန့ၣ် ကိးဝဲဒၣ်လၢ Friday Rose နီၤ, လၢ Facebook ပူၤတဂၤနီၤ, ဒီးအဝဲတဂၤန့ၣ် ပကိးလၢနီၢ်နံၤနီၤ, နီၢ်နံၤ, တၢ်လၢနီၢ်နံၤန့ၣ် အဝဲအိၣ်မဲၢ်တရံးလၢညါခါ သ့ၣ်ညါလီၤသးဒီးယၤ, သ့ၣ်ညါလီၤသးဒီးယၤ မူးမူးနီၢ်နီၢ်လီၤ. အဃိသတးဒီးန့ၣ်ဒီး အဝဲလဲၤတုၤလၢကီၢ်ချၢဘၣ်ဆၣ်နာ်က့နီၤ, တသးပ့ၤနီၣ်က့ၤ အပှၤကလုာ်ဘၣ်နီၤ, ပှၤလၢအကဲသုးကဲသံၣ်တပူၤဃီဒီးသ့ၣ်တဖၣ်န့ၣ် အဝဲဒၣ်တသးပ့ၤနီၣ်ဝဲဒၣ်ဘၣ်. အဃိသတးဒီး အဝဲဒၣ်ဆှၢဃီၤဝဲဒၣ်တၢ်မၤဘူၣ်ဖဲ မဟါတဟါတနံၤန့ၣ် ခဲလၢာ်န့ၣ် 87,300 ဘး, ဒီး 97 စတၢၣ်, 97 စတၢၣ်တခါန့ၣ် ပှၤတဟ့ၣ်ယၤဘၣ်. အဃိသတးဒီး ယဒိးန့ၢ်ဘၣ်ဒၣ်က့ 87,300 လီၤ. 87,300 န့ၣ် အဝဲဒၣ်မၢလီၤဃာ်ယၤလၢမ့ၢ်ပှ့ၤန့ၢ်ဝဲဒၣ် ပှၤသုးဖိဖဲအံၤနီၤ, ဖဲသုးရ့ၣ် 21 န့ၣ် အတၢ်ဖိတၢ်လံၤန့ၣ် လီၤလၢဝဲဒၣ်က့ 77,000, 77,000 န့ၣ် အခီပညီက့န့ၣ် အဝဲအိၣ်ပိၣ်ဒံး, အိၣ်ပိၣ်ဒံးဝဲဒၣ် 25,500 ဘး, 25,500 ဘး ဒီးပပှ့ၤတၢ်အဂၤဖၣ်န့ၣ် ပပှ့ၤတၢ်, တၢ်လၢပပှ့ၤသ့ၣ်တဖၣ်န့ၣ်ဒီး အဝဲဒၣ် အိၣ်ဝဲဒၣ် မီၤထူဝါန့ၣ် အဘိၣ် 10 နီၤ, အဝဲဒၣ်ပှၤဆါန့ၢ်ပှၤ လီၤလၢဝဲဒၣ်က့ 7,050 နီၤ, ဝံၤဘျီန့ၣ်ဒီး သူၣ်ကံၣ်တၢ်န့ၣ် မၢလီၤဝဲဒၣ်အဘိၣ် 40 ဘၣ်ဆၣ်န့ၣ်ဒီး ယပှ့ၤန့ၢ်ထဲ 25 ဘိၣ်လီၤ. လၢကီၢ်ပယီၤပူၤန့ၣ် တဲဝဲဒၣ်ထံဒိၣ်ခိၣ်ယွၤအဃိသတး မီၤထူဟဲထီၣ်တသ့ဘၣ်, လီၤလၢဝဲဒၣ်က့ 12,050, မ့ၢ်ဘျီန့ၣ်ဒီး သိအီၣ် 15 ကိ နီၤ, လီၤလၢဝဲဒၣ်က့ 7,050, ဒီးပသၢဝါန့ၣ် အကံလိ 10, ပသၢဝါဖဲတၢ်တခါအံၤလီၤ. ပသၢဝါန့ၣ် အဝဲအကံလိ 10 န့ၣ် 5,020, ပသၢဂီၤန့ၣ် အကံလိ 10 န့ၣ် 1,090 အိၣ်ပလီၢ်လၢအံၤနီၤ, ပသၢဂီၤ. ဝံၤဘျီန့ၣ် ပှၤဆှၢတၢ်အလဲပလဲၤပှ့ၤတၢ်လၢတလးပူၤမဲၢ်ဆီးန့ၣ် ပှၤဘၣ်ဟဲကတီၤန့ၢ်ပှၤန့ၣ် ဃ့ဝဲဒၣ် 60 နီၤ, မ့ၢ်ဘျီတဘျုးန့ၣ် 2 ကံလိနီၤ 1,050, ဒီးသဲးသၣ်န့ၣ် 5 ကံလိန့ၣ် 5,000, ဝံၤဘျီန့ၣ်ဒီး တၢ်တခါအံၤ ဆါပျၢ်လုၢ်ထံ အလိၣ် 100, အလိၣ် 100 အိၣ်ဖဲတၢ်တခါအံၤလီၤနီၤ, အိၣ်ဝဲတကျီၢ်န့ၣ် တခါန့ၣ်အိၣ်ဝဲဒၣ်လွံၢ်ကျီၢ်မးလီၤ, ခဲလၢာ်န့ၣ် 25 ခါ, ကဲဝဲဒၣ်အလိၣ် 100, 13,025 ဘးနီၤ, ခဲလၢာ်ပှ့ၤတၢ်န့ၣ် လၢာ်ဝဲဒၣ် 51,095 ဘးနီၤ, ဒီးက့န့ၣ်အိၣ်တ့ၢ်က့ၤဝဲဒၣ် 25,500 ဘး, အဃိသတးဒီးအဝဲန့ၣ် ပစံးဘျုးဘၣ်နီၢ်နံၤ ဒီးအသကိးဒိၣ်မးနီၤ လၢအဝဲဒၣ်ဆှၢဃီၤတၢ်မၤဘူၣ်တဘျီညါအံၤနီၤ, ဒီးက့အိၣ်ပိၣ်က့ၤဝဲဒၣ် 25,500 ဘးန့ၣ် အဝဲဒၣ် မၢလီၤဃာ်ယၤလၢမ့ၢ်ယအးလီၤက့ၤဝဲဒၣ် လၢ ပှၤဘၣ်မူဘၣ်ဒါဖဲအံၤအစုပူၤနီၤ, အဃိသတးဒီးန့ၣ်ဒီး တဲဒၣ်ကဟ့ၣ်လီၤက့ၤဝဲဒၣ်လၢ မ့ၢ်ဒ်လဲၣ် အကစၢ်ကတဲကျၢၤကသုလီၤနီၤ, ယဆိကမိၣ်သး အတၢ်တိာ်ပာ်န့ၣ် ကအိၣ်တမံၤမံၤမး, 25,500 ဘးနီၤ, ယကဟ့ၣ်လီၤလီၤတခါအံၤလီၤ. 25,500 ဘးနီၤ, အဝဲန့ၣ်ဒီးက့သ့ၣ်တဖၣ် ပဟဲအးက့ၤဝံၤခဲလၢာ်လံနီၤ, အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်အသုကိးဂၤဒဲး လၢသုဆှၢဃီၤတၢ်မၤဘူၣ်မၤတီၢ် လၢပှၤသုးမုၢ်သံၣ်ဘိသ့ၣ်တဖၣ်အဂီၢ်, န့ၢ်ဘၣ်ဝဲဒၣ်တၢ်အီၣ်တၢ်အီဒီးကသူဝဲဒၣ် ဆါပျၢ်ဒီးကသူဝဲဒၣ်လၢတၢ်လုၢ်ထံလၢတၢ်ကဆှဲကဆှီအဂီၢ် မီၤထူဒီးပှၤသုးဖိကအီၣ်ဘၣ်ဝဲဒၣ်အဂီၢ်, န့ၣ်ဒၣ်န့ၣ်အဲၣ်ဒိးကတိၤစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်တမံၤမံၤစ့ၢ်ကီးဧါ. ယစံးဘျုးဒိၣ်မးနီၤ ပှၤလၢအဟဲမၤစၢၤပှၤ ဒီးပသရၣ်သ့ၣ် အဝဲသူၣ်အိၣ်သးအိၣ်ပှၤဒီးအဝဲ ပှၤဆှၢတၢ်လၢအစုပူၤဘၣ်ဆၣ်ဒီး အဝဲသးအိၣ်ဒီးအဝဲဟဲထံဒိၣ်ခိၣ်ယွၤနာ်က့သ့ၣ် ဟ့ၣ်လီၤသးလၢလၢဆံးဆံးအီၤနီၤ. ဘၣ်ဆၣ်ယဲယတကိးတိၤညီနုၢ်တၢ်ယံၤဘၣ်, ဘၣ်ဆၣ်ယကတိၤတၢ်မ့ၢ်တလၢပှဲၤဘၣ်ဆၣ်ဒီး ယဆၢမုၢ်လၢ်လၢ တၢ်လၢမ့ၢ်တလၢပှဲၤဒီး ကနၢ်ပၢၢ်ယၤမး. အဃိန့ၣ် ယစံးဘျုးဒိၣ်မးလၢပသုးရ့ၣ် 21 ပှၤဟဲမၤစၢၤဝဲ ဖဲတၢ်သ့အိၣ်ဒိၣ်ပှၤ ဒီးပပှၤကလုာ်အိၣ်လၢကီၢ်ချၢသ့ၣ် ဒီးစံးဘျုးဒီး ဖါတံၢ်နီၢ်နံၤဒိၣ်မး ဒီးသရၣ်ဟဲရိၤ Friday Rose ဒိၣ်မးလၢအဝဲမၤစၢၤပှၤလီၤ. ဖဲယဆၢလၢတၢ်ထံၣ်တၢ်တီကစၢ် ကလဲၤတၢ်ဒီးအီၤ ဒီးအတကိးလၢ ဃုာ်လီၤအတကိးမ့ၢ်ဂ့ၤ ဒီးဃုာ်ဒီးပှၤလၢအမၤသကိးတၢ်သ့ၣ်ခဲလၢာ်မး. စံးဘျုးဒိၣ်မးလီၤ. တၢ်ကတိၤညီနုၢ်ယၤမး လၢလၢပူၤနီၤ. တၢ်ဘျုးဒိၣ်မးနီၤ, တၢ်ဘျုးလီၤနီၤ. အဝဲအံၤန့ၣ် မ့ၢ်ဝဲဒၣ်ခၢၣ်စးနီၤ လၢကတိၤစံးဘျုးက့ၤတၢ်လၢသုးရ့ၣ် 21 အဂီၢ်နီၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်နီၤ သုမ့ၢ်ထံၣ်ဘၣ် video တခါအံၤနီၤ သုမ့ၢ်အဲၣ်ဒိးမၤစၢၤ သုပှၤသုးမုၢ်သံၣ်ဘိသ့ၣ်တဖၣ်နီၤ မ့ၢ်တၢ်လၢအဂ့ၤလီၤ ဒီးမ့ၢ်တၢ်လၢအရ့ဒိၣ်စ့ၢ်ကီးနီၤ. ပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်န့ၣ် တနီၤနီၤန့ၣ် ပထံၣ်ဘၣ်လၢတၢ်အိၣ်မူနးနးကျံၤကျံၤစ့ၢ်ကီးလီၤ. အဃိသတးဒီးန့ၣ်ဒီး သုမ့ၢ်မၤစၢၤဒီးမ့ၢ်တၢ်လၢအဂ့ၤလီၤနီၤ. အဃိဒီးတနံၤညါဒီး ပစံးဘျုးဘၣ်သုကိးနီၢ်ဂၤဒဲးဒိၣ်မးနီၤ. ပကမၤကတၢၢ်က့ၤပ video တနံၤညါအံၤထဲထဲအံၤလီၤ. တၢ်ဘျုးလီၤ. ပဝဲလၢ